လၢအဂ့ၤ ဂီၤလၢအဂ့ၤ တဘျီကဒီး ဂိၢ်မီၢ်တကိး ကညီဖိမိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီး ဖိဒိၣ်ကၢ်လံၤ တၢ်ကစီၣ်တခါလၢ สำนักข่าวชายขอบ ယကတဲမးအခိၣ်တီလၢတၢ် ပဒိၣ်အတၢ်ဟူးတၢ်ဂဲၤဘၣ်ဃးလၢ ပှၤဒဲကဝီၤဖိအဂီၢ်, ပဒိၣ်အတၢ်ဟူးတၢ်ဂဲၤဘၣ်ဃးလၢပှၤဒဲကဝီၤဖိအဂီၢ်, တၢ်ပိာ်တၢ်ကစီၣ်တခါအံၤ ပိာ်ထွဲထီၣ်ဝဲအခံတပတီၢ်တပတီၢ် တၢ်ဟူးတၢ်ဂဲၤစ့ၢ်ကီး ပိာ်ထွဲထီၣ်အခံခီဖျိဝဲဒၣ်လၢ ကသံၣ်သရၣ်ဖးဒိၣ်ပကိးလၢလိာ်ကွဲအမံၤလၢမီၣ်နုၣ်တဂၤ ပဘၣ်စံးဘျုးအီၤဖးဒိၣ်, အတၢ်ဂ့ၢ်တၢ်ကျိၤမ့ၢ်တထီၣ်ဘၣ်န့ၣ် တၢ်ဒ်အံၤ တၢ်ဟူးတၢ်ဂဲၤဒ်အံၤ တလဲၤထီၣ်လဲၤထီစ့ၢ်ကီးဘၣ်. အဝဲဒၣ်ပှၤဟဲဟ့ၣ်ဂံၢ်ဘါအီၤရၤဒိၣ်မး, ဘၣ်ဆၣ်သနာ်က့တၢ်တခါအံၤ လၢပဒိၣ်အပတီၢ်လၢမ့ၢ်ဘၢဘျီၣ်ကရူၢ်အပတီၢ် အတၢ်ဟူးတၢ်ဂဲၤနီၤ ကဖးပၠးဝဲဒီပုၢ်ဝဲၢ်စဲးဖိ လၢထံဆၢကီၢ်ဆၢအတၢ်ကစီၣ်တခါအံၤနီၤ, အဝဲဒၣ် ကွဲးလီၤဝဲဒၣ်ကအံၤ จตุรงค์ ฉายแสง နီၤ ปราบ แนะปรับ มติ ครม. หนุนเด็กในศูนย์พักพิงให้ได้เรียน เชื่อม ဝံသးစူၤ เชื่อ ไม่เชื่อมเนาะ อ๋อ เชื่อเป็นประโยชน์ต่อสังคมมากกว่า ไม่ให้การศึกษา ชี้หน่วยงานเกี่ยวข้องต้องเร่งหารือกัน สุรพลจี้ สพฐ. จัดเปิดโรงเรียนลูกหลานผู้หนีภัยหลังละเลยมา 21 ปี စံးဝဲဒၣ်ဒ်န့ၣ်, ပမ့ၢ်တဲခိၣ်တီန့ၣ် တဲဝဲ จตุรงค์ တဂၤအံၤန့ၣ် ဟ့ၣ်ကူၣ်ဝဲဒၣ်ပဒိၣ် စံးဘၣ်ဝဲဒၣ်ပဒိၣ် နကဘၣ်မၤလီၤ နကဘၣ်ဖြည့်ဆည်းက့ၤ ပဒိၣ်ဖးဒိၣ်အတၢ်အၢၣ်လီၤ ဒီးဆီၣ်ထွဲ ပှၤဒဲကဝီၤသ့ၣ်တဖၣ်အဖိအလံၤ ဒ်သိးကမၤလိဘၣ်တၢ်လီၤတံၢ်လီၤဆဲး, ဒီးနာ်သပှၢ်တၢၢ်လၢကကဲထီၣ်တၢ်ဘျုးတၢ်ဖှိၣ်လၢစိစၢၤ အါနီၢ်မ့ၢ်န့ၢ်ဒံးန့ၣ် တဟ့ၣ်အီၤတၢ်ခွဲးတၢ်ယာ်ဘၣ် တဲဝဲဒၣ်နီၤ. ဒီးတၢ်ဖံးတၢ်မၤ ပဒိၣ်အတၢ်မၤတကျိၤဂ့ၤတကျိၤဂ့ၤ အသကွီၢ်လၢအဘၣ်ဃးဘၣ်ထွဲသ့ၣ်တဖၣ်န့ၣ် အဝဲ สุรพล စံးကဒီးဝဲဒၣ် สพฐ. ဘၣ်ဃးလၢ တၢ်လၢ สพฐ. န့ၣ် အဝဲဒၣ်ပကတဲမးလၢပှၤ ကူၣ်သ့စဲးလၤ အဝဲၤလီၢ်ခိၣ်သ့ၣ်ဖဲကီၢ်ရ့ၣ်တဘ့ၣ်ဒီးတဘ့ၣ်နီၤ. အဃိသတးန့ၣ် တဲဝဲဒၣ် နကဘၣ်အိးထီၣ်ကၠိအတြဲၤ တူၢ်လိာ်ဝဲဒၣ်ပှၤဒဲကဝီၤဖိ ပှၤဃ့ၢ်မှံဟးဖျိးသ့ၣ်တဖၣ်အံၤအဖိ, ဘၣ်မတၤဒုလဲၣ်. သုဆဲးတအၢနၢ်ဒီး ပာ်ရၢပာ်စၢကွံာ်အခီပညီ တကနူၤဃုကနၣ်ဃုဘၣ်န့ၣ် ယံာ်မး 21 နံၣ်လံန့ၣ်လီၤ. လၢတၢ်ဘျၢပူၤန့ၣ်အိၣ်လံနီၤ. ဘၣ်ဆၣ်သနာ်က့ ဖျါမးဒ်သိးလၢခိၣ်နၢ်သ့ၣ်တဖၣ် တပီကနူၤဃုကနၣ်ဃုပသံးဘၣ် ဖဲ 26 သီတၢ်ကစီၣ်ခါအံၤလၢမဟါဒံးက့လီၤ. ယထံၣ်လၢတၢ်ခံးကျါန့ၣ် ဒီးဒ်သိးယတဲန့ၣ် တပာ်လီၤဒံးက့ဘၣ်နီၤ. 26 သီ 2026 နီၤ จตุรงค์ ฉายแสง สส. พรรคเพื่อไทย อดีตรองนายกรัฐมนตรี ဒီးรัฐมนตรีว่าการกระทรวงศึกษาธิการ ပတီၢ်လီၢ်လၤခံခါ ဘၣ်ဆၣ်သနာ်က့အလီၢ်လံၤလံမး, တဲဝဲဒၣ် จตุรงค์ ฉายแสง န့ၣ် မ့ၢ်ဝဲဒၣ် เพื่อไทย member အ สส. ဒီးကဲဘၣ်ဝဲ สส. ဒံးခါအံၤ လၢအပူၤကွံာ်န့ၣ် အဝဲမ့ၢ်ဝဲဒၣ် ကီၢ်ခိၣ်သဃဲၤ ဒီးပဒိၣ်ဖးဒိၣ်ဘၣ်ဃးလၢကူၣ်သ့စဲးလၤဝဲၤကျိၤ တကပၤအခိၣ်, ဒီးအဝဲဒၣ်ကတိၤပာ်ဖျါထီၣ်ဝဲဒၣ် ဘၣ်ဃးဝဲဒၣ်လၢတၢ်ဂ့ၢ်လၢ အဝဲဒၣ် ผอ. ธวัชชัย အတၢ်ဆီၣ်ထွဲဝဲဒၣ်ဖိသၣ် 13 ဂၤန့ၣ်နီၤ, လၢကလဲၤမၤလိတၢ်လၢကနဲကၠုၣ်ဒီး မုၢ်တနံၤဃီပှၤတြီအဝဲသ့ၣ် ပှၤထုးထီၣ်အဝဲသ့ၣ်အတၢ် တၢ်ကစီၣ်န့ၣ်ဟူးဂဲၤရၤမးတၢ်တခါအံၤ, ဒီး จตุรงค์ န့ၣ် ဒီး จตุรงค์ မ့ၢ်ဂ့ၤ ဒီး สุรพงษ์ မ့ၢ်ဂ့ၤန့ၣ် စံးဝဲဒၣ် တကြၢးမၤကန့ၣ်ဘၣ် ဘၣ်မတၤဒ်လဲၣ်ပမၤ တၢ်ခါအံၤ ဘံၣ်တံၢ်ပမဲာ်ဆဲးတအၢနၢ်န့ၣ် 21 နံၣ်လံ, ကြၢးလၢပကျဲးစၢးဒီးမၤဘၣ်မတၤဒ်လဲၣ် တၢ်ဆဲးလီၤမံၤဆဲးလီၤသၣ်သ့ၣ်တဖၣ်လၢထံကီၢ်ကါဃၢၤန့ၣ် ဟီၣ်ခိၣ်ဒီဘ့ၣ်န့ၣ် ပတၢ်ဘၣ်ထွဲအိၣ်, ဒီးတမံၤကဒီးန့ၣ် စံးဝဲဒၣ်နီၤ ဘၣ်ဃးလၢ สพป. ตากเขต 2 สพฐ. နီၤ တၢ်စံးစး ကိးဝဲဒၣ် တၢ်လၢ เขต 2 အိၣ်ဖဲမဲၢ်ဆီးလီၤ, အိၣ် เขต 1 เขต 2 เขต 3 ဝဲဒၣ်န့ၣ် ပတၢ်ဟီၣ်ကဝီၤဝဲဘၣ်ဃးလၢ เขต 2 ဘၣ်ဃးလၢ ဝဲၤလီၢ်ခိၣ်သ့ၣ် ထီၣ်ဝဲဒၣ်လၢဝဲၤလီၢ်ခိၣ်သ့ၣ်နီၣ်ဂံၢ်ခံလၢကီၢ်ကၠီၣ်တဲၣ်ပူၤဝဲန့ၣ် အိၣ်ဖဲဝ့ၢ်မဲၢ်ဆီးပူၤ ပလဲၤတုၤမးမးယလီၤ. ဒီးတၢ်ဂ့ၢ်တၢ်ကျိၤန့ၣ် တဲဝဲဒၣ် ပကဘၣ်အိးထီၣ်န့ၢ်အကၠိ ဒီးပကဘၣ်တူၢ်လိာ်အီၤနီၤ, ဘၣ်မတၤဒ်လဲၣ် ဖိသၣ်ကိးဂၤဒဲးန့ၣ် ကဘၣ်ဒိးန့ၢ်ဝဲဒၣ်တၢ်ကူၣ်ဘၣ်ကူၣ်သ့တၢ်သိၣ်လိ ဒီးကဘၣ်ဒိးန့ၢ်ဝဲတၢ်ကူစါယါဘျါ တၢ်အံးထွဲကွၢ်ထွဲ တၢ်အံးက့ၤကွၢ်က့ၤ, အဝဲဒၣ်န့ၣ် မ့ၢ်ဝဲဒၣ် สิทธิมนุษยชนขั้นพื้นฐาน မ့ၢ်ပကတဲမးန့ၣ်, အဝဲမ့ၢ်ဟီၣ်ခိၣ်ဖိဂ့ၢ်ဝီခွဲးယာ်အခီၣ်ထံးဒံးလီၤ. တမ့ၢ်လၢအလဲၤလၢအပတီၢ်ထီဒံးဘၣ်. လၢတၢ်န့ၣ်အဃိသတးန့ၣ် ပှၤလၢအဘၣ်ထွဲဘၣ်ဃးသ့ၣ်တဖၣ်န့ၣ် အကဘၣ်က့ၤဖျ့က့ၤဝဲဒၣ် ကၠီၣ်တဲၣ်ကိးဝဲ ระเบียบ ระเบียบ ဘၣ်ဃးလၢတၢ်ဘျၢသ့ၣ်တဖၣ် တမ့ၢ်လၢထံကီၢ်တၢ်ဘျၢဘၣ်, ထံကီၢ်တၢ်ဘျၢနဖျ့တန့ၢ်ဘၣ်. ဘၣ်ဃးလၢတၢ်ဘျၢလၢပဒိၣ်အတၢ်ဘျၢအတၢ်အၢၣ်လီၤသ့ၣ်တဖၣ် ကဘၣ်က့ၤမၤဘၣ်မၤဂ့ၤထီၣ်က့ၤတကံဒံဖိ, ခါခါအံၤနမ့ၢ်တမၤဘၣ်မၤဂ့ၤထီၣ်က့ၤဘၣ်န့ၣ် တၢ်အဘၢၣ်စၢၤန့ၣ်အိၣ်ဒံးတစဲးဒံး ဖျါမးဒ်န့ၣ်. သနာ်က့ဃီဒုး စးထီၣ်ဝဲဒၣ်ဖဲ ခဲခဲအံၤဒုး မၤလိန့ၢ်လံအသးနီၤ, ဘၣ်မတၤဒ်လဲၣ် မ့ၢ်တန့ၢ်ဘၣ်ဒီး လၢယအိၣ်တကပၤ ကၠိမဲၢ်လးမၢဒုး နဟဲကွၢ်ကွၢ်သးဒီပုၢ်ဝဲၢ်နီၤ, တၢ်တူၢ်လိာ်ဝဲဒၣ်ပှၤကၠိဖိလၢ အမံၤအသၣ်အခိၣ်ဂီၤအလံာ်လဲၢ်တအိၣ်ဘၣ်န့ၣ် တပူၤတပြၢ ဒ်သိးယတဲလၢညါပူၤကွံာ်တဘျီန့ၣ်, ဒီး อดีตนายกรัฐมนตรีกระทรวงศึกษาธิการနီၤ တဲဝဲဒၣ် ပဒိၣ်ဖးဒိၣ် ဘၣ်ဃးကူၣ်သ့စဲးလၤလီၢ်လံၤတဂၤအံၤ တဲဝဲဒၣ် ဒ်အံၤ တဲဝဲဒၣ် နမ့ၢ်ဟံးဃာ်ဝဲဒၣ် education for all နီၤ, အဃိသတးန့ၣ် ဖိသၣ်ကဘၣ်ဒိးန့ၢ်ဝဲဒၣ် တၢ်ခွဲးတၢ်ယာ်ဒ်သိးဟီၣ်ခိၣ်ဖိဂ့ၢ်ဝီခွဲးယာ် လၢတၢ်ကူစါယါဘျါဒီးတၢ်ကူၣ်ဘၣ်ကူၣ်သ့နီၤ. အဃိသတးန့ၣ် ဖိသၣ်တနီၤနီၤဒိးန့ၢ် ဘၣ်ဆၣ်ဖိသၣ်တနီၤနီၤတဒိးန့ၢ်ဘၣ် လီၤဆီဒၣ်တၢ်ဖိသၣ်လၢအိၣ်လၢဒဲကဝီၤပူၤန့ၣ် တဒိးန့ၢ်ဘၣ်. ဖိသၣ်လၢအမိၢ်ပၢ်အိၣ်ဂၢၤလၢဒူပူၤသဝီပူၤလၢတၢ်ချၢဒီး ကကိညၢ်ဝဲတစဲးဖိ จตุรนต์ ฉายแสง နီၤ တဲဝဲဒၣ် တၢ်ခဲလၢာ်ခဲဆ့န့ၣ် ပှၤကၠိဖိမိၢ်ပၢ်သ့ၣ်တဖၣ်န့ၣ် ဒုးဟးထီၣ်သ့ ပျဲဟးထီၣ် ဟးဖံးတၢ်မၤတၢ်လၢတၢ်ချၢသ့, အလိၣ်ဒိၣ်ဝဲဒၣ်လၢဖိသၣ်န့ၣ် နကဘၣ်ပျဲအီၤ လၢကၠိကဘၣ်အိးထီၣ်န့ၢ်ကၠိအသရဲး လၢကတူၢ်လိာ်အဝဲသ့ၣ် လၢကဒိးန့ၢ်ဘၣ်တၢ်ကူၣ်ဘၣ်ကူၣ်သ့ ဒ်သိး တၢ်ဘျၢအိၣ်ဝဲဒၣ်အသိး ထံကီၢ်တၢ်ဘျၢစံးဝဲအသိး, နသုတၢ်ဘျၢလၢဘၣ်ဃး မတံး ครม. ပကတဲမး ပဒိၣ်ဖးဒိၣ်အတၢ်အၢၣ်လီၤတခါန့ၣ် မ့ၢ်တဘၣ်ထွဲလိာ်သး အမ့ၢ်ကမၣ်ဝဲဒၣ် กฎหมายรัฐธรรมนูญ နီၤ ထံကီၢ်တၢ်ဘျၢလၢအထီကတၢၢ်တဘ့ၣ်ဘၣ်န့ၣ် မ့ၢ်ဒၣ်ပဒိၣ်မၤကမၣ်ထံကီၢ်တၢ်ဘျၢစ့ၢ်ကီးန့ၣ်လီၤ. အဝဲဒၣ်ဂ့ၤထီၣ်လံ တဘျီတစဲးတဘျီတစဲး, ကွဲးဝဲဒၣ်ဒီးတဖုမူသၣ်ကနၣ်ဘၣ် ယမၤညီတုၤအံၤလီၤ. အဃိသတးန့ၣ် တမီၣ်အံၤပနၢ်ပၢၢ်လံဒီပုၢ်ဝဲၢ်နီၤ. အဃိသတးန့ၣ် ပဒိၣ်နာ်က့ဂုာ်ကျဲးစၢးဝဲဒၣ်လၢကဆီၣ်ထွဲဝဲဒၣ် ကအိးထီၣ်တၢ်ခွဲးတၢ်ယာ် အခီပညီဒဲကဝီၤကၠိဖိကိးဂၤဒဲး မ့ၢ်အဲၣ်ဒိးဟးထီၣ်မၤလိတၢ်လၢတၢ်ချၢန့ၣ် ခွဲးယာ်အိၣ် တၢ်ကဘၣ်တူၢ်လိာ်အီၤ တတူၢ်လိာ်ဘၣ်တသ့န့ၣ်လီၤ. တသ့ဘၣ်န့ၣ်လီၤ. အိၣ်ဆူၣ်အိၣ်ချ့လဲၤထီၣ်လဲၤထီ ပှဲၤဒီးတၢ်ယူးယီၣ်ပာ်ကဲ.